ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဟ့ၣ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ် အဝဲတၢ်ဂ့ၢ်လၢအဲၣ်ဒိးဒုးသ့ၣ်ညါသု ဒီးတၢ်ကစီၣ်လၢအဲၣ်ဒိးဒုးနၢ်ဟူသုန့ၣ် အဝဲဘၣ်ဃးဒီးလၢ Cobra သုးကျိၤ အဝဲထုးထီၣ်ပာ်ဖျါဝဲဒၣ်ဘၣ်ဃးဒီးလၢတၢ်ဒုးကစီၣ် လၢ 6 သီတီၢ်ပူၤ, အဝဲစးထီၣ်လၢ 4 သီတုၤလၢ 9 သီ, အဝဲတၢ်ဒုးတၢ်ယၤသ့ၣ်တဖၣ်ကစီၣ်န့ၣ်လီၤ. အဝဲဘၣ်ဃးဒီးလၢတၢ်ကစီၣ်န့ၣ်ဒီး တဲဝဲဒ်အံၤ, အဝဲ 4 သီတုၤလၢ 9 သီ, အဝဲ 2023 နံၣ် လါအ့ဖြ့ၣ်အပူၤဖဲန့ၣ် အဝဲတၢ်ထုးပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဒုးအကစီၣ်လၢ Cobra သုးကျိၤဒီးအဝဲသ့ၣ်အသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤန့ၣ်လီၤ. ဒီးလၢအဝဲဘၣ်ဃးဒီးလၢတၢ် 6 သီ 7 သီအတီၢ်ပူၤန့ၣ်ဒီး အဝဲတၢ်ဒုးတၢ်ယၤကဲထီၣ်ဝဲဒၣ်လၢ Cobra ဒီးသုးပာ်ဖှိၣ်သ့ၣ်တဖၣ်အဘၢၣ်စၢၤ, ဒီးဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်အဘၢၣ်စၢၤန့ၣ် အဝဲဒုၣ်ဒါသ့ၣ်တဖၣ်န့ၣ်ဒီးသံဝဲဒၣ် 28 ဂၤ ဘၣ်ဒိဝဲဒၣ် 34 ဂၤအဂ့ၢ်, အဝဲမ့မ့ၢ်လၢသုးမုၢ်ဒိၣ်တကပၤန့ၣ်ဒီး သုးပာ်ဖှိၣ်တကပၤန့ၣ် သံစ့ၢ်ကီးတဂၤတဂၤခံဂၤဖဲန့ၣ်ဒီး ဘၣ်ဒိစ့ၢ်ကီးအိၣ်ဝဲဒၣ် ဒီးလၢဒုၣ်ဒါသုးမီၤစိရိၤတကပၤစ့ၢ်ကီးအဖီအီၤန့ၣ်အိၣ်, မ့မ့ၢ်လၢ Cobra သ့ၣ်အသုးကျိၤ သုးပာ်ဖှိၣ်တကပၤန့ၣ် အဝဲသ့ၣ်အ drone ဟးဂီၤဝဲဒၣ်ခံဘ့ၣ်နီၤ, အဃိန့ၣ် ပအဲၣ်ဒိးတဲပၠးဒုးနၢ်ဟူသုတၢ်ကစီၣ်, အဝဲတၢ်ကစီၣ်န့ၣ်ဟံးန့ၢ်ဝဲလၢ Cobra သုးကျိၤ အဝဲသ့ၣ်ထုးထီၣ်ပာ်ဖျါဝဲဒၣ်တၢ်ကစီၣ်တၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤ, အဝဲဘၣ်ဃးဒီးလၢ Cobra သုးကျိၤ အဝဲလၢအအိၣ်ဝဲဒၣ်လၢသုးက့ 6 အဂီၢ်ပူၤ KNU KNLA အဝဲဘၣ်ဃးဒီးလၢ ကၠါသ့ၣ်နဲၣ်စ့ၣ်ကၠီ အဝဲသုးကျိၤတကျိၤ လီၤန့ၣ် Golden Eagle လီၤန့ၣ် ယီၤနံၤ Federal Wing ဒီးအဝဲသ့ၣ်သုးပာ်ဖှိၣ်သ့ၣ်တဖၣ်န့ၣ် လၢမၠၣ်ဝတံၤအဝ့ၢ်အကပိာ်ကပၤ ဒီး ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး ဂုၤထီၣ်မၤဝဲဒၣ်အဂံၢ်ဘါအဃိန့ၣ် အဝဲသ့ၣ်တဖၣ်တၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်လၢ Cobra သုးကျိၤဒီးသုးပာ်ဖှိၣ်သ့ၣ်တဖၣ်ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်လီၤ. ဒီးအဝဲအံၤ တဲပၠးဝဲဒၣ်န့ၣ်နီၤ, ခဲကဲအံၤကလဲၤဒၣ်လၢ 4 သီတနံၤနီၤ, ဖဲလါအ့ဖြ့ၣ်ထီၣ်ဒၣ် 4 သီ 4 လါ 2023 နံၤနီၤ. ဒီးတဲဝဲဒၣ်နီၤ ခီဖျိလၢအဝဲ ဖဲလၢလါအ့ဖြ့ၣ်ထီၣ်ဒၣ် 4 သီ 4 လါ 2023 နံၤနီၤ အဝဲ ခီဖျိလၢဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်ဒီး တၢ်လဲၤထီၣ်ခးအဝဲသ့ၣ်နီၤ, ဒီးလၢတၢ်လဲၤထီၣ်ခးအဝဲသ့ၣ်နီၤ ခံခီခံကပၤလၢာ်န့ၣ် တၢ်ဒုးတၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ဒီးလၢအ Cobra သုးကျိၤတကပၤန့ၣ်နီၤ အဝဲန့ၣ်ဒီးဘၣ်ဒိဝဲဒၣ်တဂၤနီၤ, မ့မ့ၢ်လၢဒုၣ်ဒါသုးမီၤစိရိၤ ဒီး ဒုၣ်ဒါသုးမီၤစိရိၤစုဒုၣ်စုတီၤဖီလာ် BGF နီၤ အဝဲန့ၣ်ဒီးတၢ်ဖီၣ်န့ၢ်အီၤတဂၤ, ဒီးပှၤလၢအဟ့ၣ်ဝဲဒၣ်ဒုၣ်ဒါသုးမီၤစိရိၤအတၢ်ကစီၣ်န့ၣ် တၢ်ဖီၣ်န့ၢ်ဝဲဒၣ်ခံဂၤန့ၣ်လီၤ. ဒီးလၢတၢ်ဂ့ၢ်ဝဲန့ၣ်အဃိနီၤ အဝဲဒုၣ်ဒါသုးမီၤစိရိၤန့ၣ်ဒီးသံဝဲဒၣ် ဃိးဂၤနီၤ, ဒီးလၢမ့ၢ်ဝဲဒၣ်အဝဲ ခလရ နီၤ 102 နီၤ အဘိကၠံ အဘိကၠံဒီးအဝဲ သုးခိၣ်လၢအဂုၤအဂၤန့ၣ်ဒီး ဘၣ်ဒိဝဲဒၣ်အဂၤ 10 အိၣ်ဝဲဒၣ်အဂ့ၢ်န့ၣ် အဝဲထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢအဝဲသုးပာ်ဖှိၣ်တကပၤန့ၣ်နီၤ အဝဲဘၣ်ဃးဒီးလၢ ကၠါသ့ၣ်နဲၣ်စ့ၣ်ကၠီနီၤ အဝဲန့ၣ်ဒီးအသုးဖိန့ၣ်ဒီးလီၤမၢ်ဝဲဒၣ်သၢဂၤနီၤ ဖဲတၢ်ဒုးတၢ်ယၤကဲထီၣ်အဆၢကတီၢ်န့ၣ်နီၤ ဒီးဖဲလၢ 5 သီတနံၤန့ၣ်နီၤ ထံၣ်က့ၤဝဲဒၣ်နီၤ ဟဲက့ၤကဒါဝဲတဂၤ ဒီးမ့မ့ၢ်အဝဲခံဂၤန့ၣ်နီၤ သံတ့ၢ်ဝဲဒၣ် သံဝဲဒၣ်န့ၣ်လီၤ. အဃိန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ ဒီးအဝဲအံၤမဟါမုၢ်ကန့ၣ်ဒီး 4 သီတနံၤနီၤ ဒီးခဲကဲန့ၣ်ဒီးကလဲၤဒီးလၢ 5 သီတသီန့ၣ်နီၤ ဒီး 5 သီ 4 လါ 2023 နီၤ အဝဲ တၢ်ဒုးတၢ်ယၤလၢအကဲထီၣ်သးသ့ၣ်တဖၣ်န့ၣ်နီၤ အဝဲ ပဝဲသ့ၣ်န့ၣ်ဒီးလဲၤထီၣ်မၤပျီမၤရှဲဝဲဒၣ်နီၤ ဖဲလၢ 4 သီန့ၣ် တၢ်ဒုးတၢ်ယၤကဲထီၣ် ဒီး 5 သီန့ၣ်ဒီးအဝဲသ့ၣ်လဲၤထီၣ်မၤပျီမၤရှဲဝဲဒၣ်နီၤ ဒီး န့ၢ်ဝဲဒၣ်မ့ၣ်ပိၢ်န့ၣ် ခံဖျၢၣ် 60 မမ န့ၣ်တဖျၢၣ်နီၤ အဝဲ ကျိချံ န့ၢ်ဝဲဒၣ်အဖျၢၣ် 200 န့ၣ်လီၤ. အဝဲဘၣ်ဃးဒီးလၢ 5 သီတနံၤနီၤ ဒီးပကလဲၤကဒီးလၢ 6 သီတနံၤနီၤ မ့မ့ၢ်လၢ 6 သီတနံၤန့ၣ်နီၤ အဝဲလၢ 6 သီ 4 လါ 2023 နီၤ ယၤလၢဒုၣ်ဒါတကပၤန့ၣ်နီၤ အဝဲဘၣ်ဃးဒီး မဲၢ်ကနဲၣ်သဝီနီၤ တကပၤန့ၣ် အဝဲသ့ၣ်ခးလီၤဝဲဒၣ် ခီဖျိလၢတၢ်ဒုးတၢ်ယၤကဲထီၣ်ဝဲဒၣ်သုးပာ်ဖှိၣ်ဒီး ဒုၣ်ဒါသုးမီၤစိရိၤသ့ၣ်တဖၣ်အဃိန့ၣ်နီၤ အဝဲသ့ၣ်နီၤ တၢ်သူၣ်တမံသးတမုာ်ဒီးတၢ် သူၣ်က့ၣ်သးကါအဃိန့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်အဖျၢၣ် 20 နီၤ ဒီးဘၣ်ဟးဂူာ်ဟးဂီၤဝဲဒၣ်ဟံၣ်ဃီ ကမျၢၢ်တၢ်အိၣ်တၢ်ဆိးအလီၢ် ဒီးလၢဒုၣ်ဒါတၢ်ခးလီၤကျိဖးဒိၣ်အဃိန့ၣ်နီၤ အဝဲသုးပာ်ဖှိၣ်တကပၤစ့ၢ်ကီးက့ၤခးကဒါဝဲသ့န့ၣ်လီၤ. 6 သီဝံၤလံနီၤ ပကလဲၤကဒီးလၢ 7 သီတနံၤနီၤ, 7 သီ 4 လါ 2023 နီၤ အဝဲဘၣ်ဃးဒုၣ်ဒါသုးမီၤစိရိၤ BGF သ့ၣ်တဖၣ်န့ၣ်နီၤ မဲၢ်ကနဲၣ်သဝီ အဝဲသ့ၣ်န့ၣ်ဒီး ဆှၢထီၣ်ဝဲဒၣ်သုးဂံၢ်ဘါ လၢတၢ်လီၢ်သၢတီၤ, အဝဲသုးကျိၤသၢကျိၤဆှၢထီၣ်ဝဲဒၣ်တၢ်လီၢ်သၢတီၤန့ၣ်လီၤ. ဒီးလၢအဝဲသ့ၣ်အသုးကျိၤသ့ၣ်တဖၣ်န့ၣ်နီၤ အသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်နုာ်ခးကဒီးအဝဲသ့ၣ်ဖဲဖဲန့ၣ်နီၤ, လၢတၢ်နုာ်လီၤခးဝဲသ့ၣ်ဖဲန့ၣ်တဘျီန့ၣ်ဒီး ဒုၣ်ဒါသုးမီၤစိရိၤန့ၣ် သံကဒီးဝဲဒၣ်ဖဲန့ၣ်ဃုဂၤနီၤ, မ့မ့ၢ်လၢ ခလရ 207 ထူအစံၣ်နီၤ တဂၤဒီးအဝဲ သုးခိၣ်လၢအဂုၤဂၤနီၤ အဝဲသ့ၣ်န့ၣ်ဘၣ်ဒိဝဲဒၣ်ဃိးဂၤ အိၣ်ဝဲဒၣ်အဂ့ၢ်န့ၣ်နီၤ အဝဲ Cobra သုးကျိၤထုးထီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢသုးပာ်ဖှိၣ်တကပၤန့ၣ်နီၤ ဘၣ်ဒိဝဲဒၣ်လွံၢ်ဂၤအဂ့ၢ်နီၤ ဒီးအဝဲသ့ၣ် drone ဟးဂီၤဝဲဒၣ်တဘ့ၣ်န့ၣ်လီၤ. ဒီးဝဲအံၤ မုၢ်ကရၢန့ၣ်ဒီး 7 သီဝံၤလံနီၤ ခဲခဲအံၤပကလဲၤကဒီးလၢ 8 သီတသီန့ၣ်နီၤ, 8 သီ 4 လါ 2023 နီၤ အဝဲဒီးဘၣ်ဃးဒီးလၢ မ့မ့ၢ်ဒုၣ်ဒါသုးမီၤစိရိၤတကပၤန့ၣ်နီၤ အဝဲသ့ၣ်န့ၣ်ဒီး ခးဝဲဒၣ်ကျိဖးဒိၣ်န့ၣ်ဒီးထံၣ် 100 နီၤ လၢအဝဲ ဒီးအဝဲသ့ၣ်န့ၣ်ဒီး ဆှၢထီၣ်ဝဲဒၣ်စ့ၢ်ကီးအသုးဂံၢ်ဘါနီၤ, ဒီးလၢတၢ်ဆှၢထီၣ်ဒၣ်အဝဲသ့ၣ်သုးဂံၢ်ဘါဒီးတၢ်ဒုးတၢ်ယၤန့ၣ်ဒီး ဆဲးကဲထီၣ်ကဒါဝဲဒၣ်လၢဒုၣ်ဒါသုးမီၤစိရိၤဒီးသုးပာ်ဖှိၣ်သ့ၣ်တဖၣ်ဘၢၣ်စၢၤန့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ်တဘျီန့ၣ်နီၤ ဒုၣ်ဒါသုးမီၤစိရိၤန့ၣ်ဒီး သံကဒီးဝဲဒၣ်ဖဲန့ၣ်ဒီး 11 ဂၤနီၤ, သံဝဲဒၣ် 11 ဂၤ, ဒီးအဘၣ်ဒိဝဲဒၣ် 11 ဂၤစ့ၢ်ကီးန့ၣ်လီၤ. အဝဲသံဝဲဒၣ်ဖဲန့ၣ် 11 ဂၤ ဘၣ်ဒိဝဲဒၣ် 11 ဂၤ ခဲလၢာ်ခဲဆ့န့ၣ်ဒီး သံဒီးဘၣ်ဒိနီၤ 22 ဂၤနီၤ. ဒီးအဝဲဘၣ်ဃးဒီးလၢ BGF နီၤ ကၠီၤစိ အဝဲအသုးကလၢၤန့ၣ်နီၤ အဝဲ သုးပာ်ဖှိၣ်သ့ၣ်တဖၣ်နီၤ လဲၤထီၣ်ခးဝဲသ့ၣ်စ့ၢ်ကီးနီၤ, ဒီးလၢတၢ်လဲၤထီၣ်ခးဒၣ်ဒုၣ်ဒါသုးမီၤစိရိၤစုဒုၣ်စုတီၤ BGF သ့ၣ်တဖၣ်သုးကလၢၤန့ၣ်နီၤ အဝဲ သုးပာ်ဖှိၣ်တကပၤနီၤ အဝဲဘၣ်ဒိဝဲဒၣ်တဂၤနီၤ, ဒီးဟ့ၣ်လီၤကွံာ်ဝဲဒၣ်အသးသမူတဂၤန့ၣ်လီၤ. အဝဲအံၤ လၢ 8 သီတသီန့ၣ်နီၤ, အဝဲအံၤဘၣ်ဃးဒီးလၢတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ကဲလၢ 9 သီတသီအနံၤနီၤ လၢအကတၢၢ်တနံၤန့ၣ်နီၤ တဲဝဲဒၣ်ဒ်အံၤနီၤ, 9 သီ 4 လါ 2023 နီၤ အဝဲဒုၣ်ဒါသုးမီၤစိရိၤတကပၤန့ၣ်နီၤ ခးလီၤဝဲဒၣ်ကျိဖးဒိၣ်န့ၣ်ဒီးထံၣ် 80 နီၤ, လၢအဝဲသ့ၣ်အကတၢၢ်ဆှၢထီၣ်ဝဲဒၣ်အသုးဂံၢ်ဘါအဂီၢ်နီၤ, ဒီးအဝဲသ့ၣ်မၤဒၣ်လီၢ်ကဝီၤတၢ်ဒိၣ်စိဒိၣ်စိအဃိန့ၣ်နီၤ အဝဲ သုးပာ်ဖှိၣ်တကပၤနီၤ အဝဲသ့ၣ်သုးရ့ၣ်သုးဒ့သ့ၣ်တဖၣ်န့ၣ်နီၤ အဝဲ တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤတၢ်ဒုးတၢ်ယၤဘၣ်ကဲထီၣ်ဝဲဒၣ်န့ၣ်လီၤ. ဒီးလၢတၢ်ဒုးတၢ်ယၤကဲထီၣ်ဝဲဒၣ်တဘျီန့ၣ်နီၤ အဝဲဒုၣ်ဒါသုးမီၤစိရိၤန့ၣ်ဒီး အဝဲသ့ၣ်န့ၣ် ဘၣ်ဒိဝဲဒၣ်ယဲၢ်ဂၤနီၤ, ဖဲန့ၣ်ဘၣ်ဒိဝဲဒၣ် ဒုၣ်ဒါသုးမီၤစိရိၤန့ၣ်ဒီး ဘၣ်ဒိဝဲဒၣ်ဖဲန့ၣ်ယဲၢ်ဂၤနီၤ, ပၣ်ဃုာ်ဝဲဒၣ်ဒီး အဝဲသုးရ့ၣ်ခိၣ်နီၤ, သုးရ့ၣ်ခိၣ်စ့ၢ်ကီးဘၣ်ဒိဝဲဒၣ်ဖဲန့ၣ်, ဒီးလၢ BGF နီၤ အဝဲသုးကလၢၤကၠီၤစိအသုးကလၢၤဖဲန့ၣ်နီၤ အဝဲတၢ်ထီၣ်ခးကဒီးဝဲဒၣ်ဖဲန့ၣ်, ဒီးဒုၣ်ဒါသုးမီၤစိရိၤသံဝဲဒၣ်ဖဲန့ၣ်သၢဂၤန့ၣ်လီၤ. ဒီးလၢ Cobra သုးကျိၤအဝဲသ့ၣ်သုးပာ်ဖှိၣ်တကပၤန့ၣ်နီၤ drone ဟးဂီၤဝဲဒၣ်တဘ့ၣ်န့ၣ်လီၤ. တၢ်ဖျါထီၣ်ဝဲ နီၤ ဒီးလၢအဝဲသ့ၣ်လဲၤထီၣ်ဝဲဒၣ် ထီၣ်သ့ဝဲဒၣ်ဘၣ်ဃးဒီးလၢကၠီၤစိ BGF သုးကလၢၤန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ် AK တခိၣ်နီၤ, ဒီးအ magazine လွံၢ်ဘ့ၣ်နီၤ, ဒီးလက်ပစ်ဗုံးန့ၣ်သၢဖျၢၣ်, 40 မမ အချံန့ၣ် ဖျၢၣ် 20 နီၤ, အဝဲ ဒီးကျိချံပှၤသၣ်နီၤ လၢ ယဲၢ်ဖီယဲၢ်ခွံ MA အချံသ့ၣ်တဖၣ်နီၤ, အဝဲန့ၣ်ဘၣ်ဃးဒီးလၢ ဒီး AK အချံနီၤ ဒီး phone သ့ၣ်တဖၣ်နီၤ အဝဲလၢအမၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤအတၢ် လၢတၢ်လဲၤထီၣ်သ့ဝဲဒၣ်ဒုၣ်ဒါသုးကလၢၤသ့ၣ်တဖၣ်န့ၣ်လီၤ. ဒီးလၢတၢ်န့ၣ်အဃိနီၤ တဲဝဲဒၣ်စးထီၣ်လၢ အဝဲအံၤ မုၢ်ဂၢၤန့ၣ်ဒီး စးထီၣ်လၢ 4 သီတုၤလၢ 9 သီနံၤန့ၣ်နီၤ အဝဲတၢ်ဒုးတၢ်ယၤတနံၤဘၣ်တနံၤနီၤ, ဒီးအဝဲပာ်ဖှိၣ်ဝဲဒၣ်ဝဲနီၤ စးထီၣ်လၢ 4 သီဒီးတုၤလၢ 9 သီနံၤန့ၣ်နီၤ အဝဲဘၣ်ဃးဒီးလၢဒုၣ်ဒါသုးမီၤစိရိၤ BGF သ့ၣ်တဖၣ်န့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်အါအါဂီၢ်ဂီၢ်အဃိနီၤ ဟံၣ်ဃီကမျၢၢ်ဒူဖိသဝီဖိဟံၣ်ဃီသ့ၣ်တဖၣ်န့ၣ်ဒီး ဒီးတၢ်လၢဘၣ်ထွဲဘၣ်ဃးဒီးအဝဲသ့ၣ်တဖၣ်န့ၣ်ဒီး ဟံၣ်ဃီအူအီၣ် ကျီၢ်ထီၣ် ဆၣ်ဖိကီၢ်ဖိသ့ၣ်တဖၣ်န့ၣ်ဒီး ဘၣ်သံဘၣ်ပှၢ်ဘၣ်ဟးဂူာ်ဟးဂီၤဝဲဒၣ်အိၣ်ဝဲဒၣ်အဂ့ၢ်န့ၣ် Cobra ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်ဒုးကဲထီၣ်ဝဲဒၣ်နီၤ စးထီၣ်လၢ 4 သီနီၤ 5 သီ 6 သီ 7 သီ 8 သီ 9 သီနီၤ အဝဲတၢ် 6 သီတီၢ်ပူၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ်ဒီးသံဝဲဒၣ် 28 ဂၤနီၤ 28 ဂၤန့ၣ် တမ့ၢ်တၢ်စှၤဘၣ်နီၤ 6 သီန့ၣ်ဒီး အဝဲဘၣ်ဒိဝဲဒၣ် 34 ဂၤနီၤ အဝဲမ့မ့ၢ်လၢသ့ၣ်ဖးဖိတပၤဒီး လုၢ်ထီၣ်ကွံာ်သးသမူအိၣ်တဂၤခံဂၤ ဘၣ်ဒိအိၣ်တဂၤခံဂၤနီၤ အဝဲ ဒီး Cobra သုးကျိၤ ဒီးသုးပာ်ဖှိၣ်သ့ၣ်တဖၣ် အဝဲသ့ၣ်အ drone ဟးဂီၤဝဲဒၣ်ခံဘ့ၣ်န့ၣ်လီၤနီၤ. အဝဲပအဲၣ်ဒိးတဲပၠးသုဒုးနၢ်ဟူသုနီၤ တကတီၢ်ညါန့ၣ်ဒီး အဝဲသုထံၣ်ဘၣ်လီၤနီၤ တၢ်ကစီၣ်ပူၤန့ၣ်ဒီး အဝဲသုးခိၣ်စီဝ့မ့ၣ်နီၤ အဝဲက့ၤပာ်ဖှိၣ်မၤသကိးဝဲဒၣ်ဒီး သုးခိၣ်ဒးဘီနီၤ လၢအဝဲတၢ်က့ၤဘျီန့ၣ်ဒီး အဝဲသ့ၣ် သုးခိၣ်စီဝ့မ့ၣ်အသုးကျိၤဒီတကျိၤနီၤ အဃိန့ၣ်ဒီး သုးခိၣ်ဒးဘီဒုးအိၣ်ထီၣ်ကဒါဝဲဒၣ်ဒီးသုး Cobra သုးကျိၤန့ၣ်ခံကျိၤ, သုးကျိၤတၢ သုးကျိၤခံနီၤ အဝဲသုးကျိၤတၢန့ၣ် အစီကီၢ် ကဲထီၣ်သုးကျိၤခိၣ်နီၤ မ့မ့ၢ်သုးကျိၤခံန့ၣ် စီဝ့မ့ၣ်န့ၣ်လီၤနီၤ. ပကွၢ်ကဒါက့ၤနီၤ အဝဲဘၣ်ဃးဒီးလၢ စီဝ့မ့ၣ်ဒီးသုးခိၣ်ဒးဘီအဝဲသ့ၣ်န့ၣ်ဒီး တၢ်ဘၣ်ထွဲဘၣ်ဃးအိၣ်ဝဲဒၣ်ထီဘိလီၤ. စးထီၣ်တခီမ့ၢ်တခီမ့ၢ်လၢတၢ်ဒုးသုးက့ဃုတၢ်ဒုးကဲထီၣ်ဒီးတုၤလၢခဲန့ၣ်ဒီး အဝဲစီဝ့မ့ၣ်န့ၣ်ဒီး အဝဲမ့ၢ်ပှၤတဂၤလၢ ဒုးသကိးဃုာ်တၢ်ဒီးသုးခိၣ်ဒးဘီထီဘိတဘိယူၢ်ဃီလီၤနီၤ. အဃိန့ၣ်အဒုးဒီးအဝဲသ့ၣ် တကတီၢ်ညါအံၤ အဝဲသ့ၣ်က့ၤပာ်ဖှိၣ်က့ၤသး က့ၤအိၣ်ဝဲဒၣ်လၢမံၤတဖျၢၣ်ဃီနီၤ လၢ ဂုၢ်သီသုးကျိၤနီၤ တဘိဃီဖီလာ်အဃိန့ၣ်နီၤ အဝဲအဒုးဒီး ဒုၣ်ဒါသုးမီၤစိရိၤဒီး ကပျံၤတၢ်ဖးဒိၣ်ယံၤနီၤ. နာ်က့အဒုးဒီးအဝဲအဒုး ပဆၢဒီးမုၢ်လၢ်သုကဆီၣ်ထွဲမၤစၢၤဟ့ၣ်ဂံၢ်ဘါသုးမုၢ်ဒိၣ်သ့ၣ်တဖၣ်နီၤ. ဒီးအဝဲအံၤ သုးက့ဃုဒုးတၢ်ဒုးတၢ်ယၤအိၣ်ဝဲဒၣ်ကိးမုၢ်နံၤဒဲးလီၤနီၤ. မ့မ့ၢ်သုးခိၣ်ဒးဘီသ့ၣ်န့ၣ် အဝဲသ့ၣ်တပာ်ဖျါဒၣ် တဘျီတခီၣ်န့ၣ် ပာ်ဖျါဒၣ်တနံၤတဘျီဧါနီၤ ခံသီသၢသီဘျီနီၤ တဘျီခီၣ်ပာ်ဖျါဒၣ်တနွံဘၣ်တဘျီယဲနၤဒီး မ့မ့ၢ်လၢတကတီၢ်ညါ အဝဲသ့ၣ်ပာ်ဖျါဒၣ် တၢ်ဒုးန့ၣ်ဒီး လၢအပူၤကွံာ်ပတဲဒၣ်သုလံနီၤ စးထီၣ်ဝဲဒၣ်လၢ ဝဲလါ လါအ့ဖြ့ၣ် လါမၤစး 25 သီဒီးတုၤလၢဝဲလါအ့ဖြ့ၣ် 1 သီဖဲန့ၣ်နီၤ ဒီးတကတီၢ်ညါဝဲ 4 သီတုၤလၢ 9 သီ အဝဲသ့ၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီးတနံၤဘၣ်တနံၤ တၢ်ဒုးတၢ်ယၤတၢ်လၢအကဲထီၣ်သးသ့ၣ်တဖၣ် ဒ်သိးဒီးကမျၢၢ်ထံဖိကီၢ်ဖိကသ့ၣ်ညါထွဲအဂီၢ်ဒီး အဲၣ်ဒိးဒုးနၢ်ဟူဒုးသ့ၣ်ညါသုစ့ၢ်ကီးန့ၣ်လီၤ. အဝဲအံၤဒီးသုကနၣ်မ့ၢ်ဝံၤနီၤ သုကနီၤဟ့ၣ်ခီဒုးကနၣ်စ့ၢ်ကီးပှၤလၢသုးခိၣ်သုးဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲ ဘၣ်ဃးဒီးလၢသုးခိၣ်ဒးဘီစ့ၢ်ကီး အဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်မ့ၢ်ဒၣ်ပှဲၤလီၤ. ဒီးသုကနၣ်မ့ၢ်ဝံၤကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးသုတၢ်ဆၢဂ့ၤဆၢဝါက့ၤသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့သူၣ်ဖှံသးညီ မၤနီၣ်ကဲပူၤဒုၣ်ပူၤဒါ လီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲး အဝဲမ့ၢ်ဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.